လၢအဂ့ၤ, ဂီၤလၢအဂ့ၤ ဒီပုၢ်ဒီဝဲၢ်တံၤဖိသကိးဖိသ့ၣ်တဖၣ် ကိးဒံကိးဂၤ ဒီပုၢ်ဝဲၢ်သ့ၣ်တဂီၤညါအံၤ, ယဟံးန့ၢ်တၢ်ကစီၣ်လၢ သန်းလွင် Time အတၢ်ကစီၣ်တခါ, အဝဲကွဲးဝဲဒၣ်တၢ်ကစီၣ်ပိာ်ထွဲဘၣ်ဃးဒီး ဖဲမဟါတနံၤ ယတဲဂုာ်တံၤသကိးလံ, လၢ BGF တနီၤကဲထီၣ်က့ၤဝဲဒၣ်လၢ KNA အတၢ်ဂ့ၢ်တၢ်ကျိၤ, တၢ်ကစီၣ်ပိာ်ထွဲထီၣ်အခံ လၢ သန်းလွင် Time ကွဲးလီၤဃာ်ဝဲဒၣ်န့ၣ် ကွဲးလီၤဝဲအခိၣ်တီတဲဝဲဒၣ်လၢ กองทัพเมียนมาประกาศเตือนภัยฉุกเฉินในเมืองพะอาน หลัง BGF เปลี่ยนชื่อเป็น KNA တဲဝဲဒၣ်ပယီၤသုးန့ၣ် အဝဲတၢ်လၢ ประกาศภัยฉุกเฉิน န့ၣ် မၤသးဒ်သိးဒီး ဟ့ၣ်ထီၣ်ဒုးအိၣ်ထီၣ်ဝဲဒၣ်တၢ်ပလီၢ် လၢဝ့ၢ်ဖၣ်အၣ်အပူၤ ဖဲ BGF ဆီတလဲက့ၤဝဲဒၣ်အမံၤလၢ KNA ဝံၤအလီၢ်ခံန့ၣ်လီၤ. တၢ်ကစီၣ်ကွဲးလီၤဝဲဒၣ်ဖဲတဂီၤညါအံၤလီၤ. ဖဲလါထီၣ် 2 သီ 2026 အဝဲန့ၣ်မ့ၢ်ဝဲဒၣ်တၢ်ဟူးတၢ်ဂဲၤလၢပယီၤသုးတကပၤ ဖဲအဝဲသ့ၣ်ညါဘၣ်ဝဲဒၣ်လၢ BGF တနီၤ က့ၤကဲထီၣ်က့ၤဝဲဒၣ် KNA န့ၣ်လီၤ. တၢ်ကစီၣ်န့ၣ် ကွဲးဝဲဒၣ်ဆူမဲာ်ညါ တဲဝဲဒၣ်လၢ လီၢ်ကဝီၤဖဲန့ၣ် အဝဲပာ်ဖျါထီၣ်ဝဲဒၣ်ကကးအံၤ တဲဝဲဒၣ်ပယီၤသုးန့ၣ် အသုဝဲသ့ၣ်တဖၣ်န့ၣ်ဒီး မၤဃံးထီၣ်ဝဲဒၣ်တၢ်ဘံၣ်တၢ်ဘၢ ဝံၤဘျီန့ၣ် ဟ့ၣ်လီၤဝဲဒၣ်တၢ်ကလုၢ် လၢအသုးမုၢ်သံၣ်ဘိလၢအိၣ်လၢဖၣ်အၣ်သ့ၣ်တဖၣ် လၢအသုဝဲသ့ၣ်တဖၣ်န့ၣ် ကဘၣ်အိၣ်ကတီၤဃာ်အသးလၢ တၢ်စုကဝဲၤပှဲၤထးလီၤ. အခီပညီမ့ၢ်ဘၣ်ဒုးဒီးဒုးလီၤ ကကးန့ၣ်န့ၣ် လၢဝ့ၢ်ဖၣ်အၣ် ဒီးသဝီလၢအအိၣ်ဘူးလၢကညီကီၢ်တကပၤ တၢ်ဂ့ၢ်တၢ်ကျိၤန့ၣ် တဲဝဲဒၣ်ဟဲဝဲဒၣ်အသးဖဲ BGF တနီၤ အဝဲ ပျိးလဲဒုးကဲထီၣ်က့ၤဝဲဒၣ်အသးလၢ KNA အခီပညီဆီတလဲကွံာ်ဝဲဒၣ် အတၢ်ကရၢကရိအမံၤလၢ KNA Karen National Army ဝံၤအလီၢ်ခံန့ၣ်လီၤ. တၢ်ဂ့ၢ်တၢ်ကျိၤတခါအံၤ ပယီၤတကဲဘၣ် ပယီၤတဘၣ်သးဘၣ်န့ၣ်လီၤ. ဝံၤဘျီန့ၣ် ကွဲးကဒီးဝဲ ประเด็นสำคัญของเหตุการณ์ တၢ်ဂ့ၢ်အခိၣ်သ့ၣ်လၢအကဲထီၣ်သးသ့ၣ်တဖၣ်န့ၣ် တဲဝဲဒၣ်ကကးအံၤ တၢ်ဂ့ၢ်ကဲထီၣ်သးန့ၣ်ဒီး ကဲထီၣ်ဝဲဒၣ်အသးလၢ ဖဲမဟါတနံၤ လါ January ထီၣ် 1 သီ 2026 န့ၣ် တဲဝဲဒၣ် သုးလၢအကဲဝဲဒၣ် BGF အသုးအါဒၣ်တၢ်တက့ၢ် တဲဝဲဒၣ်လၢ ส่วนใหญ่ ဘၣ်ဆၣ်နာ်က့ တမ့ၢ်ခဲလၢာ်ဘၣ်. အသုဝဲသ့ၣ်တဖၣ်န့ၣ်ဒီး ဆီတလဲက့ၤဝဲဒၣ်အဖံဘၣ်ခိၣ်တၢ်ပနီၣ် လၢ KNA န့ၣ်လီၤ. ဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤ တၢ်ကစီၣ်ကွဲးဝဲဒၣ်လၢ ซึ่งทางกองทัพเมียนมาแสดงท่าทีไม่ยอมรับการเปลี่ยนแปลงครั้งนี้ ပယီၤသုးန့ၣ်ဒုးပာ်ဖျါထီၣ်အတၢ်ပာ်သးလိၤလိၤလီၤ လၢတဘၣ်သးဝဲဒၣ်ဘၣ် တသဘီကးဝဲဒၣ်ဘၣ်န့ၣ်လီၤ. ဝံၤဘျီန့ၣ် တချုးလၢတၢ်ဆီတလဲသ့ၣ်တဖၣ်အံၤ ကဲထီၣ်အသး BGF ထီထီၣ်က့ၤဝဲဒၣ် KNA အတၢ်ပနီၣ်ဘၣ်န့ၣ် ပှၤတဂၤဧၢ အနီၢ်ကီၢ်န့ၣ် တဲဝဲဒၣ်ဖဲလါ December အသီ 30 န့ၣ် ပယီၤသုးထံၣ်လိာ်သးဒီး BGF ခိၣ်နၢ် လၢတၢ်မးန့ၢ်န့ၣ်သုးကလၢၤပူၤ လၢဝ့ၢ်ဖၣ်အၣ် အသုဝဲသ့ၣ်တဖၣ်န့ၣ် ကတိၤသကိးလိာ်သးဒီးတၢ်ဂ့ၢ်တၢ်ကျိၤတခါအံၤ ကွဲးဝဲဒၣ်ကကးအံၤ တဲဝဲဒၣ် เมื่อวันที่ 30 ธันวาที่ผ่านมา มีการเจรจาระหว่างตัวแทนกองทัพเมียนมากับผู้นำ BGF ณ กองบัญชาการกองพลทหารราบเบาที่ 22 ในเมืองพะอาน แต่การพูดคุยไม่เป็นผล และนำไปสู่ความตึงเครียดที่เพิ่มมากขึ้น ထံၣ်န့ၣ် ပယီၤသုးန့ၣ်ဒီး ကိးထီၣ်ဝဲဒၣ် BGF ခိၣ်နၢ် လၢတၢ်မးန့ၢ်န့ၣ် လၢအအိၣ်ဝဲဒၣ်လၢဝ့ၢ်ဖၣ်အၣ်အပူၤ ဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤ အခီပညီ ယဆိကမိၣ်ပယီၤန့ၣ် ဒုးကဃ့ကညးဝဲအသိး ဆီတလဲသးဒံးတဂ့ၤ အိၣ်ဒံးတပူၤဃီခီ ဘၣ်မနုၤဃိသတးလဲၣ် ပထံၣ်ဘၣ်လၢအပူၤကွံာ်လၢညါလံ ပယီၤသုးန့ၣ်ဒီး စံယိၤဝဲဒၣ် သုးခိၣ်ဆံၣ်သူးဖဲန့ၣ်ခါန့ၣ်ဒီး တၢ်ဆီတလဲတအိၣ်ထီၣ်ဘၣ်န့ၣ် အိၣ်တဘျီလံလီၤဂာ်ဘၣ်ယၤ အဃိသတးဒီးတဝီညါန့ၣ်ဒုး တန့ၢ်လၢၤဘၣ် တၢ်ဆီတလဲကဲထီၣ်သးလံ ခီဖျိလၢတၢ်ဆီတလဲကဲထီၣ်သးဒ်အံၤန့ၣ် တၢ်ဖ့ၣ်ဆၢကဲထီၣ်ဝဲဒၣ်သတူၢ်ကလာ်တထံၣ်ဃီ လၢပယီၤသုးဒီး BGF အဘၢၣ်စၢၤန့ၣ်လီၤ. ဝံၤဘျီန့ၣ် တဲဝဲဒၣ်လၢ การเคลื่อนกำลังพล လၢသုးတကပၤအတၢ်ဟူးတၢ်ဂဲၤ တဲဝဲဒၣ်စံးကၢအံၤ กองทัพเมียนมาสั่งให้หน่วยทหารในเมืองพะอาน เตรียมพร้อมฉุกเฉินตลอดคืน และส่งทหารออกไปวางกำลังตามหมู่บ้านต่างๆ รอบเมืองผะอ่าน လၢပယီၤသုးတကပၤန့ၣ် ဟူးဂဲၤတထံၣ်ဃီလီၤ. ဘၣ်ဃးဒီးတၢ်ဆီတလဲက့ၤဝဲဒၣ် BGF ဆူ KNA တဘျီညါအံၤ ပယီၤသုးဟ့ၣ်လီၤဝဲဒၣ်တၢ်ကလုၢ်ဆူအသုးမုၢ်သံၣ်ဘိ လၢအအိၣ်ဝဲဒၣ်ဝးဝးဝ့ဖၣ်အၣ်အဃၢၤသီတနၤကျၢၤတဲဝဲဒၣ် ဟူးဂဲၤတပျီၢ်ဃီလီၤ. ဝံၤဘျီန့ၣ်ဒီးဆှၢဃီၤဝဲဒၣ်အသုးသ့ၣ်တဖၣ်န့ၣ် လဲၤပာ်လီၤဝဲဒၣ် အသုးဂံၢ်ဘါလၢဒူသဝီသ့ၣ်တဖၣ်ကပိာ်ကပၤဝးဝးဝ့ဖၣ်အၣ်န့ၣ်လီၤ. အဝဲန့ၣ်စးထီၣ်ဟူးဂဲၤဝဲဒၣ်လၢဒုးယၤတကပၤလံ. အသးတမံဘၣ်မး အသးတမံဘၣ် အသးတမံဘၣ်လၢ BGF တနီၤ အါဒၣ်တၢ်တက့ၢ်နီၤ တမ့ၢ်ခဲလၢာ်ဘၣ် အါဒၣ်တၢ်တက့ၢ်န့ၣ်ဒီး က့ၤကဲထီၣ်က့ၤဝဲဒၣ်လၢ KNA အဃိသတးဒီးန့ၣ် ဘၣ်ပယီၤသးတမုာ်ဘၣ် အဝဲစးထီၣ် ပကတဲကလဲၣ် ဒ်အသုဝဲသူတ့ၢ်ဝဲဒၣ်တၢ်အၢတၢ်သီ ဒီးပှၤကမျၢၢ်တၢ်ဆူၣ်မဲာ်ကဲၤမဲာ်ဒီးပှၤကမျၢၢ်အသိးန့ၣ် အသုဝဲသ့ၣ်တဖၣ်စးထီၣ်ဟူးဂဲၤ ယဆိကမိၣ်သးပှၤလၢအဘၣ်ယိၣ်ဘၣ်ဘီတၢ်န့ၣ်ဒုး ကမ့ၢ်ဒီးပှၤကမျၢၢ်ကဒီးလီၤတၢ်တခါအံၤ ပှၤကမျၢၢ်လၢအိၣ်လၢဒူသဝီဖဲန့ၣ်သ့ၣ်တဖၣ်န့ၣ်ဒုး တၢ်ဘၣ်ယိၣ်အိၣ်ဒၣ်ခီ ဝံၤဘျီန့ၣ် မ့မ့ၢ်လၢ BGF တကပၤခီန့ၣ် အဝံသးစူၤ မ့မ့ၢ်လၢ KNA တကပၤခီန့ၣ် ကွဲးဝဲဒၣ်ကကါအံၤ ได้ประกาศเตรียมพร้อมในพื้นที่ซวยโกโก ขณะที่กองทัพเมียนมาก็ได้ส่งกำลังทหารจำนวนมากเข้าประชิดพื้นที่ใกล้เคียงเช่นกัน တဲဝဲဒၣ်လၢ KNA တကပၤန့ၣ်ဒုး အသုဝဲအိၣ်ကတီၤဃာ်အသး လၢစွ့ကိၢ်ကိၢ်အဝ့ၢ်လံ တဲဝဲ မ့မ့ၢ်လၢပယီၤသုးတကပၤခီန့ၣ်ဒုး ပျၢ်ဃီၤဝဲဒၣ်အသုးနီၣ်ဂံၢ်အါမး လဲၤဘူးထီၣ်စ့ၢ်ကီးဒီးစွ့ကိၢ်ကိၢ်အတၢ်လီၢ်လံၤစ့ၢ်ကီးန့ၣ်လီၤ. တၢ်တခါအံၤဒုးမၤကလဲၣ်တၢ်အံၤ တၢ်ယကွၢ်လံ တၢ်လၢပယီၤန့ၣ်ဒုးအသးတမံဘၣ်, အသးတမံဘၣ်. အဃိသတးဒီးန့ၣ်ဒုး တၢ်တနံၤညါအံၤမ့ၢ်ကဲထီၣ်န့ၣ်ဒုး အခီပညီတၢ်ဆီတလဲသးမး ကဲထီၣ်တ့ၢ်လံအသးဒ်အံၤန့ၣ်ဒုး လၢသုးခိၣ်ဆံၣ်သူးတကပၤန့ၣ် ယဆိကမိၣ်သးအဝဲဒုးကသ့ၣ်ညါဆိပာ်စၢၤဝဲဒၣ်လီၤလၢ အဝဲမ့ၢ်လဲၤက့ၤဝဲဒၣ်လၢ KNA န့ၣ် ပယီၤတဘၣ်အသးဘၣ်. ဝံၤဘျီန့ၣ်ဒီး တၢ်ဖ့ၣ်ဆၢကကဲထီၣ်န့ၣ် ယဆိကမိၣ်သးလၢ သုးခိၣ်ဆံၣ်သူးတကပၤန့ၣ်ဒုး အသုဝဲတယာ်ပာ်စၢၤဝဲဒၣ်ဘၣ်လံ ဘၣ်လံ. အဃိသတးဒီးန့ၣ် အတၢ်ဟူးတၢ်ဂဲၤတဘျီညါအံၤ မ့ၢ်လၢယီၤယီၤခီန့ၣ်ဒီး ပတသ့ၣ်ညါဘၣ်. သုးခိၣ်ဆံၣ်သူးဆိကမိၣ်ဝဲဒၣ်ကလဲၣ်, ရဲၣ်ကျဲၤပာ်စၢၤဝဲဒၣ်ကလဲၣ်, ယဆိကမိၣ်သးတၢ်ခဲလၢာ်န့ၣ်ဒုး ကအိၣ်ပာ်စၢၤလၢအတၢ် plan ပူၤလံ. ဘၣ်မနုၤအဃိသတးလဲၣ် ပှၤပတီၢ်ဒ်သိးလၢသုးခိၣ်ဆံၣ်သူးဒုး ယဲဒၣ်ယတပာ်ဆံးဘၣ်, အခိၣ်နူာ်ခိၣ်ပျ့ၤကအိၣ်ဒၣ်ဃီ, ဘၣ်မတၤလဲၣ် သ့ၣ်ညါပာ်စၢၤဝဲတိဃံလံ, တိဃံကလးလံ လၢမ့ၢ်ဆီတလဲန့ၣ် ပယီၤအသးတမုာ်ဘၣ်န့ၣ် သ့ၣ်ညါပာ်စၢၤဝဲဒၣ်လံ. အဃိသတးဒီးန့ၣ် ဆီတလဲဝဲဒၣ် တၢ်လၢကပိာ်ထွဲထီၣ်အခံန့ၣ် ဒုးသ့ၣ်ညါပာ်စၢၤဝဲဒၣ်ဒၣ်ခီ, အဃိတဲဝဲဒၣ်ပယီၤသုးန့ၣ်ဒုး သုးဃီၤဝဲဒၣ်အသးဘူးထီၣ်ဒီးစွ့ကိၢ်ကိၢ်အါမးန့ၣ်လီၤ. ဝံၤဘျီတၢ်ကစီၣ်န့ၣ် ကွဲးကဒီးဝဲဒၣ်ဆူမဲာ်ညါတစဲး တဲဝဲဒၣ် ความแตกแยกภายในกองกำลัง တၢ်တဖိးမံလိာ်သးဘၣ်ကဲထီၣ်ဝဲဒၣ်အသး, တၢ်ကစီၣ်န့ၣ် ကွဲးဝဲဒၣ်ကကါအံၤနၤဧၢ, ข้อมูลจากสื่อกระบอกเสียงของกองทัพเมียนมาและแหล่งข่าวระบุว่า ပယီၤအတၢ်ကစီၣ် ဒီးတၢ်ကစီၣ်တနီၤပာ်ဖျါထီၣ်ဝဲဒၣ်ကကအံၤ တဲဝဲဒၣ် ผู้นำ BGF ได้ประชุมกันที่หมู่บ้านเตกติ ทางตอนเหนือของเมียวดี เพื่อยืนยันการเปลี่ยนผ่านสู่ KNA တဲဝဲဒၣ် တချုးလၢကဲထီၣ် KNA ဒံးဘၣ်န့ၣ်ဒီး BGF ခိၣ်နၢ်တနီၤ အသုဝဲအိၣ်ဖှိၣ်သကိးဝဲဒၣ်ဖဲသဝီသ့ၣ်ကတံၢ် လၢတဘူးတယံၤလိာ်သးဒီးရၤမတံဘၣ်, ဒ်သိးဒီးအသုဝဲသ့ၣ်တဖၣ်န့ၣ် ကဆၢတဲာ်သကိးဝဲဒၣ်လၢကကဲထီၣ်က့ၤဝဲဒၣ် KNA န့ၣ်လီၤ. အဝဲန့ၣ်အသုဝဲသ့ၣ်တဖၣ်တချုးလၢ ကကဲထီၣ် KNA ဘၣ်န့ၣ် ထဲ BGF ကဒဲကဒဲ အသုဝဲအိၣ်ဖှိၣ်ပာ်စၢၤက့ၤ ဖဲသဝီသ့ၣ်ကတံၢ်တဲဝဲဒၣ်, ဝံၤဘျီန့ၣ် ကွဲးကဒီးဝဲ อย่างไรก็ตาม มีบางส่วนที่ไม่เข้าร่วม โดยเฉพาะกองพันที่ 1022 ภายใต้การนำของพันเอก ซอมอตง ในพื้นที่เมียวดี ซึ่งมีรายงานว่าจะไม่เปลี่ยนเป็น KNA จะยังคงสังกัดขึ้นตรงกับกองทัพเมียนมาต่อไป အကတၢၢ်န့ၣ် တဲဝဲဒၣ်ကကအံၤ တဲဝဲဒၣ်လၢတၢ်ဆီတလဲတဘျီညါအံၤ တနီၤ လၢ BGF အကျါတနီၤ တကဲထီၣ် KNA ဘၣ် လီၤဆီဒၣ်တၢ်သုးရ့ၣ် 122, 122 အသုးရ့ၣ် လၢအမ့ၢ်ဝဲဒၣ်သုးခိၣ်မီသိး လၢအအိၣ်ဝဲလၢရၤမတံအဟီၣ်ကဝီၤပူၤအံၤ အသုဝဲသ့ၣ်တဖၣ် ဆၢတဲာ်လီၤအသးလၢတကဲထီၣ် KNA ဘၣ်. အသုဝဲကကဲထီၣ် ကအိၣ်ဒံးဒၣ် ကဲဝဲ BGF ဒ်သိးလၢအပူၤကွံာ် ဒီးကအိၣ်ဝဲဒၣ်လၢပယီၤသုးအတၢ်အံးထွဲကွၢ်ထွဲအဖီလာ်န့ၣ်လီၤ. တၢ်ကစီၣ်န့ၣ် ကွဲးဝဲဒၣ်တုၤဖဲန့ၣ်န့ၣ်လီၤ. အဝဲန့ၣ်ဒီးပသ့ၣ်ညါဘၣ်လံ လၢ BGF သုးခိၣ်သုးနၢ်အါဒံအါဂၤအကျါ ထဲတဂၤလီၤ. မ့မ့ၢ်တၢ်ကစီၣ်ဒ်သိးဒီးအဝဲ သန်းလွင်ထိုင် ပာ်ဖျါဝဲဒၣ်န့ၣ်ဒုး ထဲတဂၤလီၤ. ထဲသုးခိၣ်မီၤသိးတဂၤလီၤ. အဝဲတကဲထီၣ် KNA ဘၣ်. အဝဲ ကမ့ၢ်ဒံးဝဲဒၣ် BGF ဒ်သိးဒီးအပူၤကွံာ်လၢညါ ဒီးကမၤသကိးတၢ်ဒီးပယီၤသုးဒ်သိးလၢညါအသိးန့ၣ်လီၤ. မ့မ့ၢ်ကန့ၣ်န့ၣ်ဒုး ဆိကမိၣ်လၢသုးခိၣ်မီၤသိးအဟီၣ်ကဝီၤဒုး တၢ်ဘၣ်ယိၣ်တအိၣ်ဘၣ်. အခီပညီ တၢ်ဖ့ၣ်ဆၢ တၢ်မနုၤမတၤမ့ၢ်ကဲထီၣ်သးတမံၤမံၤမး, မ့မ့ၢ်လၢအဂၤန့ၣ်ဒုး တၢ်ဘၣ်ယိၣ်အိၣ်ဒၣ်ခီ. တၢ်တခါအံၤန့ၣ်ဒုး ပှၤမ့ၢ်ဘၣ်ကွၢ်ကဒါက့ၤ ပှၤတနီၤနီၤန့ၣ်ဒီးကသးခုမး, ဒီး okay လီၤ အဝဲဒၣ်ပကဲပှၤကညီန့ၣ်ဒုး ပသးခုလီၤ. ပဆၢမုၢ်လၢ် လၢတၢ်ဒ်အံၤသ့ၣ်တဖၣ်ကကဲထီၣ်အသး ဃဲဃဲလံ ဘၣ်ဆၣ်သနာ်က့ တၢ်လၢကပိာ်ထွဲထီၣ်အခံန့ၣ်ဒုး ဒ်သိးဒီးပသ့ၣ်ညါအသိးလီၤ. ပဟ့ၣ်ပထံၣ်ဘၣ်တၢ်အဒိလံမး လၢ အဝဲဒၣ်လၢယိၤဒိၣ်ကီၢ်လၢအပူၤကွံာ်န့ၣ် တၢ်လီၢ်လၢသိၣ်မှံၤသ့ၣ်တဖၣ်လဲၤမၤန့ၢ်ဝဲဒၣ်န့ၣ် နီၢ်စံၣ်ထီၣ်ကွံာ်ပယီၤသုးဝံၤဘျီန့ၣ်ဒီး ပထံၣ်ဘၣ်လၢပယီၤသုးန့ၣ် လဲၤခးလီၤတၢ်ထံၣ်န့ၣ် လၢဝ့ၢ်ပူၤလၢ သိၣ်မှံၤသ့ၣ်တဖၣ်မၤန့ၢ်ဝဲဒၣ်န့ၣ် အၢအၢသီသီလီၤ. ခးလီၤဝဲဒၣ်ကိးမုၢ်နံၤဒဲး ပှၤဟံၣ်ပှၤဃီလီၤမုၢ်လီၤပှီၢ်တုၤလၢပှၤသဝီဖိအိၣ်တသ့လၢၤဘၣ်. အဝဲတဖုနာ်က့ဒီး ပၢက့ၤတၢ်တသ့လၢၤက့ဘၣ် အိၣ်ဘှံးအိၣ်သါတချုးဘၣ် ပယီၤလဲၤခးလီၤတၢ်. ယဘၣ်ယိၣ်ဘၣ်ဖုးတၢ်အဒိအတဲာ်တခါန့ၣ် ကကဲထီၣ်ဘၣ်ဖုးအသးလၢအံၤတကပၤစ့ၢ်ကီး. တၢ်လၢပယီၤန့ၣ် တၢ်ပှၤဆဲးအဲၣ်နၤ အခီပညီန့ၣ်ဒုး okay နတအိၣ်ဒီးယၤလၢၤဘၣ်မ့ၢ်ယၤ, နတအိၣ်မုာ်ဘၣ်ဘၣ်, အဝဲကမၤဝဲဒၣ်ကကန့ၣ်လီၤ. တၢ်လၢပယီၤန့ၣ် တၢ်ပှၤသးတလိၤဘၣ်, ဒီးမၤတဘၣ်ဘၣ် တၢ်လၢကကဲထီၣ်အသးန့ၣ်ဒုး ကဘၣ်ကဲထီၣ်အသးလီၤ. ပမၤတသ့ဘၣ် တမံၤဂ့ၤတလၢ်ဂ့ၤဒီး ပကဘၣ်အိၣ်ခိးကွၢ်က့ၤ မ့ၢ်တၢ်ခဲလၢာ်ခဲဆ့ကလဲၤကျဲၤအသးဒ်လဲၣ်န့ၣ်လီၤ. ပဝဲဒၣ်အိၣ်ဒၣ်ပကဲပှၤလၢအကွၢ်တၢ်လၢအယံၤလီၤ. ဒီးလၢအဂၤတကပၤပသးခု, ဒီးလၢအဂၤတကပၤ ပအိၣ်ဒီးတၢ်ဘၣ်ယိၣ်စ့ၢ်ကီးန့ၣ်လီၤ. အဝဲအံၤမ့ၢ်ဝဲဒၣ် သန်းလွင်ထိုင် အတၢ်ကစီၣ်လၢကွဲးလီၤဃာ်ဝဲဒၣ်ဖဲတၢ်တနံၤညါအံၤန့ၣ်လီၤ. ဒုးသ့ၣ်ညါတံၤဖိသကိးဖိထဲအံၤလီၤ. တၢ်ဘျုး.